လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ X အပူၤ ဒီးပှၤလၢအကွဲးလီၤတၢ်န့ၣ် သူဝဲဒၣ် account အမံၤလၢ Chindwin News Agency အဝဲကွဲးလီၤဝဲဒၣ်ဖဲအပူၤကွံာ် 2 နၣ်ရံၣ်လီၤ. ခါခါအံၤခီန့ၣ်ဒီးလၢယိၤကီၢ်န့ၣ် မုၢ်နၤခီနၣ်ရံၣ် 10 23 ပနံး, အတၢ်န့ၣ်တုၤမ့မ့ၢ် 2 နၣ်ရံၣ်န့ၣ် ကဘၣ်ဝဲဒၣ်ဖဲ မုၢ်နၤခီ 8 နၣ်ရံၣ်ကပိာ်ကပၤန့ၣ်လီၤ. ကွဲးဃာ်ဝဲဒၣ်လၢကီၢ်လၤဝါကျိာ်နီၤ, ဘၣ်ဆၣ်သနာ်က့ဒီးန့ၣ်ဒီး အဝဲအိၣ်ဒီး ပှၤဆီၣ်လီၤဝဲဒၣ်လၢ translate အဃိသတးန့ၣ်ဒီး ယဖးပၠးကွၢ်န့ၣ် အတၢ်လိၤဃာ်ဃ့ညါက့ၤ တၢ်ကစီၣ်တခါအံၤန့ၣ်ဒီး အဝဲကဲဝဲဒၣ်တၢ်ကဲထီၣ်အသးလၢကရံၣ်နံၤအကီၢ် လၢဝ့ၢ်ဒံၣ်မီၣ်စိၤ လၢန့ၣ်တကပၤန့ၣ် အဝဲကွဲးဝဲဒၣ်ကကးအံၤ Chindwin News Agency န့ၣ် တဲဝဲဒၣ်တၢ်လီၤဘၣ်ယိၣ်လီၤသးအုးလီၤပျံၤ ကဲထီၣ်ဝဲဒၣ်အသးတခါလၢဝ့ၢ်ဒံၣ်မီၣ်စိၤ တဲဝဲဒၣ် တၢ်လီၢ်ဝဲန့ၣ်ဒီး မ့ၢ်ဝဲဒၣ်ပှၤ IDP ပှၤဒုက္ခသည် ပှၤစံၣ်တၢ်ဒုးသ့ၣ်တဖၣ်န့ၣ် လဲၤအိၣ်ဖှိၣ်အလီၢ်, ဒီးတၢ်မၤသးန့ၣ် တဲဝဲဒၣ်လၢတၢ်တပာ်သူၣ်ပာ်သးဘၣ်န့ၣ် မ့ၢ်ဟဲသးလၢကျဲဒ်လဲၣ်တသ့ၣ်ညါဘၣ် တဲဝဲလၢဖးဒိၣ်တဖျၢၣ် ဟဲလီၤရံးဝဲဒၣ်လၢကစၢၢ်ကပၤန့ၣ် ဟဲလီၤရံးဝဲဒၣ်လၢကစၢၢ်ကပၤန့ၣ်ဒီး ဘၣ်သံဝဲဒၣ်ပှၤ IDP လၢအအိၣ်ကဒုလၢလီၢ်ကဝီၤဖဲဖဲန့ၣ်တဂၤန့ၣ်လီၤ. တၢ်တခါတၢ်လီၤပျံၤ အိၣ်အိၣ်ဒီး ကဘီယူၤတဘၣ်ပျံၤက့ၤ ကျိဖးဒိၣ်တဘၣ်ပျံၤက့ၤ အအံၤခါလၢလၢဖးဒိၣ်ဟဲလီၤကၢကဒီး ဘၣ်သံကဒီးဝဲဒၣ်ပှၤတဂၤညီကါကံ တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ် IDP အတၢ်လီၢ်တတီၤအံၤန့ၣ် အိၣ်ဝဲဒၣ်လၢ အဝဲဒံၣ်မီၣ်စိၤအဝ့ၢ်မုၢ်နုာ်တကပၤ ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်တတီၤလၢပှၤစံၣ်တၢ်ဒုးလဲၤအိၣ်ကဒုဝဲဒၣ်ဖဲဖဲန့ၣ်န့ၣ် အဂၤတဘျုးကယၤညါ တဲဝဲ ပှၤလဲၤစံၣ်တၢ်ဒုးန့ၣ်ဒုး အဂ့ၢ်အကျိၤန့ၣ်ဒုး ဒ်သိးဒီးပသ့ၣ်ညါလီၤ. မ့ၢ်ဝဲဒၣ်ပှၤလၢစံၣ်တၢ်ဒုးတၢ်ယၤ လဲၤအိၣ်ကဒုဖှိၣ်ဝဲဒၣ်ဖဲဖဲန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်တၢ်ဂ့ၢ်န့ၣ် ကဲထီၣ်ဝဲဒၣ်အသး ဖဲမုၢ်ဃ့ၢ်လီၤ 2 နၣ်ရံၣ် ယဆိကမိၣ်သးကမ့ၢ်ဖဲတၢ်တနံၤညါအံၤလီၤ. ကဲထီၣ်ဝဲဒၣ်အသးဖဲမုၢ်ဃ့ၢ်လီၤ 2 နၣ်ရံၣ်န့ၣ်ဒီး တဲဝဲဒၣ်လၢတၢ်ဘၣ်ဒိဘၣ်ထံးကဲထီၣ်အသး အခီပညီလၢပှၤသံတဂၤန့ၣ် တကးဒံးဘၣ် တဲဝဲ ပှၤသူၣ်ထီၣ်ဝဲဒၣ်ပှၤဒဲဖိတၢ်အိၣ်တၢ်ဆိးအလီၢ်သ့ၣ်တဖၣ် တၢ်ကဲဒုက္ခသည် ဘၣ်ဟးဂီၤကွံာ်ကဒီးဝဲဒၣ်လၢလၢဖးဒိၣ်တဖျၢၣ်အံၤ အတၢ်ဟဲလီၤကၢစ့ၢ်ကီးန့ၣ်လီၤ. အခီပညီပှၤသံဝံၤဘျီန့ၣ်ဒီး ပှၤဒၢးပှၤလီၢ်သ့ၣ်တဖၣ် ဟးဂူာ်ဟးဂီၤပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်လၢအကတၢၢ် တဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မးတဲဝဲ ဘၣ်မနုၤအဃိသတးလဲၣ် တဲဝဲဒၣ်လၢကစၢၢ်လၢတၢ်ဖီခိၣ်သ့ၣ်တဖၣ်န့ၣ်ဒီး မ့ၢ်အကဟဲလီၤတဲာ်ဒံးယၤအခီန့ၣ် တဲဝဲဒၣ်တဘၣ်ဘၣ် ဒီးတနီၤန့ၣ်ဒီး တယာ်ဝဲဘၣ်တဘၣ်မ့ၢ် ဖဲအပူၤကွံာ် လါမးရှး 28 သီဖဲ ဟီၣ်ခိၣ်ဟူး အခီပညီတနံၤညါထီၣ်ဘးဝဲဒၣ်တလါသုန့ၣ် ဖဲလါမးရှး 28 သီ ဟီၣ်ခိၣ်ဟူးန့ၣ်ဒီးမ့ၢ် ကကဲထီၣ်အသးဒ်န့ၣ်ဝံၤဘျီန့ၣ်ဒီး လၢဖးဒိၣ်လၢ အလီၤအိၣ်တယီၤဘၣ်သ့ၣ်တဖၣ်န့ၣ် ဘၣ်တဘၣ်မ့ၢ် အဝဲကဟဲဖျိးထီၣ်ဒီး တၢ်စူၤလီၤကယီကယီဒီး ဟဲလီၤကၢကကန့ၣ်ဃီဧါ တဲဝဲဒၣ်. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် ဘၣ်ယိၣ်ကဒီးဝဲဒၣ်လၢလၢဖးဒိၣ်လ့ဖးဒိၣ်ကကန့ၣ်ဒီးမ့ၢ် အအိၣ်လၢတၢ်လူတၢ်ကၠိခိၣ်န့ၣ် မ့ၢ်ကဟဲလီၤသူအီၤဘၣ်ဖုးဒ်န့ၣ် ကအိၣ်ဒံးဘၣ်ဖုးတနီၤစ့ၢ်ကီးဧါ တဲဝဲဒၣ်. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဝဲဒၣ်အသးလၢကရံၣ်နံၤကီၢ်လၢဝ့ၢ်ဒံၣ်မီၣ်စိၤ လၢပှၤဒဲကဝီၤ ပှၤအိၣ်ကဒု IDP အတၢ်လီၢ်တတီၤန့ၣ်လီၤ. တၢ်တခါအံၤန့ၣ်ဒီး ဒ်သိးလၢယတဲလီၤ ကျိချံပှၤသၣ်ပယီၤဟဲစူးလီၤတၢ်န့ၣ်ဒီး ပဘၣ်ပျံၤလံ, တၢ်ဒုးတၢ်ယၤသ့ၣ်တဖၣ်န့ၣ်ဒီး ပဘၣ်စံၣ်လံ, မတၤတဂၤလဲၣ်နီၤ ကပာ်သူၣ်ပာ်သးလၢလၢဖးဒိၣ်ဖျၢၣ်ဟဲလီၤသူအီၤဒီး လီၤကၢဝဲဒၣ်ဒီးဘၣ်သံကဒီးပှၤတဂၤ, အဃိသတးဒီးန့ၣ်ဒီး တၢ်တခါ တၢ်လီၤပျံၤဒိၣ်မး, လၢဖးဒိၣ် အိၣ်လီၤကၢယဲဒ်ဆိကမိၣ်သးမတၤမးတပာ်သူၣ်ပာ်သးဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ဖုၣ်ကိာ်ဖိတခါ လၢအဝဲဒၣ် Chindwin News Agency အဝဲ post လီၤဃာ်ဝဲဒၣ်ဖဲအပူၤကွံာ် 2 နၣ်ရံၣ် ဘျဲၣ်ဘျဲၣ်အံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.